Hello hello နီၤ, ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤနီၤ. တဟါညါန့ၣ် တၢ်ကစီၣ်လၢယကဒုးသ့ၣ်ညါလီၤဝဲဒၣ်ကီၢ်သူလ့ၤအထံဖိကီၢ်ဖိ ဒီးကမျၢၢ်ကီၢ်ချၢကီၢ်ပူၤ ဘၣ်ထွဲလၢဖ့အီၣ်နီၤ, သုးခိၣ်ဖ့အီၣ် လၢအပူၤကွံာ်န့ၣ် အဝဲဒၣ်ဘၣ်ထွဲဒီးဆၣ်ကဆီသုးတြိ ဒီးလၢခံဒီးဆၣ်ကဆီသုးတြိ ခိၣ်သုးခွဲးကွံနီတဝဲလၢဒၣ် ဆၣ်ကဆီသုးတြိအသုးရ့ၣ်ပူၤ ဒီးအဝဲဒၣ်က့ၤမၤတၢ်အိၣ်တလါခံလါဒီး အဝဲဒၣ်ဟဲက့ၤထီၣ်အိၣ်ကဒါက့ၤလၢဒၣ် ဆၣ်ကပီၤသုးရ့ၣ် ဒီးအဝဲကဲဝဲဒၣ်ဆၣ်ကပီၤသုးရ့ၣ် အသုးဂ့ၢ်ဝီခိၣ်, ဒီးနကဲဒီးသုးရ့ၣ်အသုးဂ့ၢ်ဝီခိၣ်ဒ်တၢ်လၢအဘၣ်ထွဲဒၣ်နၤဒ်န့ၣ် ဘၣ်ထွဲခဲလၢာ်လီၤ. ပကတဲလၢတရီပတီၢ်မ့ၢ်တၢ်အီၣ်တၢ်အီမ့ၢ်ဂ့ၤ, ကျိချံကျိသၣ်မ့ၢ်ကျိတၢ်စုကဝဲၤခဲလၢာ်န့ၣ် ဘၣ်ထွဲလီၤအီၤလီၤ. ဒီးဖဲဒၣ် 8 လါဘဲအတီၢ်ပူၤဝဲနီၤ, ဆိကမိၣ် 8 လါဘဲကအိၣ်ဒၣ် 5 သီ 6 သီဒၣ်ဆၣ်လီၤကတၢၢ်နီၤ. ဖဲဒၣ်ပကတဲယဲလၢန့ၣ် KTLA မ့ၢ် ထံၣ်လီၤအိၣ်သကိးလိာ်သးဒီးသုးခိၣ် ပကတဲလၢန့ၣ် ဆၣ်ကပီၤသုးရ့ၣ်ခိၣ်နၢ်ဒီး လၢကီၢ်ချၢခိၣ်နၢ် ဒီးလၢလီၢ်ချၢသးခိၣ်နၢ် ဝံၤအလီၢ်ခံန့ၣ်နီၤ, အဝဲဒၣ်ဃ့ၢ်ဖျိးက့ၤဝဲဒၣ်နီၤ, ဃ့ၢ်စံၣ်စိၤဝဲဒၣ်တၢ်စုကဝဲၤန့ၣ် 18 ခိၣ်, ကျိလၢအဒိၣ်ကတၢၢ်န့ၣ် ပာ်ဝဲဒၣ်မီထးဖိခံခိၣ်, ဒီး sniper တခိၣ်, 16 AK, ဒီးအချံအသၣ်ဒီး ပကတဲလီၤဒီးမံၤပိၢ်အပီးလီခဲလၢာ်, ပာ်ဃုာ်စ့ၢ်ကီးဒီးကျိဖုခံခိၣ်, ဒီးမီထးဖိခံခိၣ်ဒီး sniper တခိၣ်, ကျိခဲလၢာ်ခဲဆ့န့ၣ် 18 ခိၣ်, နကဲတီၢ်ကၢ်ဝဲဒၣ်တခိၣ် ကၠိဝဲတပာ်လီၤမ့ၢ်အဃိန့ၣ် တီၢ်ကၢ်ဝဲဒၣ်တခိၣ်, ဒီးကျိန့ၣ် ဒ်လဲၣ်ဃီန့ၣ်နီၤ လဲၤပာ်သးလၢတၢ်ဘံၣ်တၢ်ဘၢအလီၢ်, ကျိချံကျိသၣ်မ့ၢ်ဂ့ၤ ပကတဲလဲၣ်န့ၣ် လၢကျိ 18 ခိၣ်အကျါန့ၣ် ပာ်ဃုာ်ဒီးအချံအသၣ်ဒီးမံၤပိၢ်အပီးလီခဲလၢာ်န့ၣ် လဲၤပာ်သးလၢတၢ်ဘံၣ်တၢ်ဘၢ, မ့ၢ်လဲၤပာ်သးလၢတၢ်ဘံၣ်တၢ်ဘၢအလီၢ်, ဒီးဖ့အီၣ်အတၢ်စံၣ်လီၤတဘျီညါန့ၣ် ဃ့ၢ်စံၣ်လီၤဝဲဒၣ်သၢဂၤနီၤ, ပာ်ဃုာ်ဒီးအပျဲၢ်ဖိခံဂၤ သၢဂၤဒီးအီၤဒီး လၢဖ့အီၣ်အတၢ်ရဲၣ်တၢ်ကျဲၤဒီးအတၢ်ဃ့ၢ်ဝဲတဘျီညါန့ၣ်နီၤ, ခိၣ်နၢ်လၢကီၢ်ချၢ လၢကီၢ်ပူၤ အိၣ်လၢဖ့အီၣ်အလီၢ်ခံအဃိန့ၣ်နီၤ, သခုဒီးဝဲဒၣ်ဖ့အီၣ်ဒီး ဖ့အီၣ်န့ၣ် စံၣ်စိၤဝဲဒၣ်ဒီးတၢ်စုကဝဲၤအါအါဂီၢ်ဂီၢ်လီၤ. ကျိအတၢ်စုကဝဲၤ 18 ခိၣ်ဝဲန့ၣ်နီၤ, ကလၢာ်ဝဲဒၣ်ပှၤကညီတဘျုးဂၤညါနီၤ, ထဲတုၤဝဲဒၣ်သၢဂၤန့ၣ် စိာ်ဝဲတပာ်ဘၣ်, ပကတဲပှၤထဲလၢမီထးဖိဒီး sniper တ့ၢ်မတၤလဲၣ်န့ၣ် လၢာ်လံနီၤ, အဝဲသၢဂၤဝဲဒၣ်လၢာ်လံ. အဃိန့ၣ်ဒီး ပကတဲလၢဖ့အီၣ်အတၢ်ဃ့ၢ်တဘျီညါန့ၣ် မ့ၢ်ပကတဲလဲၣ်န့ၣ် ဃ့ၢ်ဃီဆူဒၣ် ပဲာ်ဆံးပဲာ်ဟး, ဒီးပဲာ်ဆံးပဲာ်ဟးန့ၣ်ဃီန့ၣ် အိၣ်ဒီးသုးရ့ၣ်တရ့ၣ်, သုးရ့ၣ်တရ့ၣ်န့ၣ်ဃီန့ၣ် ဘၣ်တၢ်ဖီၣ်ပျံၤအီၤလၢဒၣ် ဒ့ဘဲၣ်လီၤဒူ အဃိန့ၣ် အိၣ်ဖဲန့ၣ်အိၣ်ဒၣ်သုးရ့ၣ်တရ့ၣ်န့ၣ် မ့ၢ်ဖ့အီၣ်န့ၣ် ပကတဲလၢပှၤလူၤဝဲဒၣ်အကျဲန့ၣ်မ့ၢ် အခိၣ်န့ၣ်လူၤဝဲဆူဒၣ်ပဲာ်ဆံးပဲာ်ဟးလီၤ. ဆူပဒိၣ်ဃီမ့ၢ်သုးခိၣ်ဃီမ့ၢ် ပဒိၣ်အူကွဲၤ, ပဒိၣ်သုးခိၣ်တဲဝဲဒၣ်ဒ်အံၤနီၤ, ပကတဲလၢပဒိၣ်အူကွဲၤတဲဝဲဒၣ်ဒ်အံၤ KTLA အကျိဒီး KTLA န့ၢ်ဂ့ၤဘၣ်နီတမံၤဘၣ် တဲဝဲဒၣ်. ဘၣ်ဆၣ်ဒီးယအဲၣ်ဒိးစံးကွၢ်မ့ၢ် တၢ်လၢတၢ်စုကဝဲၤသ့ၣ်တဖၣ်န့ၣ်နီၤ, လၢဖ့အီၣ်ဃ့ၢ်စိာ်ဝဲဒၣ် 18 ခိၣ်ဝဲန့ၣ်နီၤ, ပကတဲလီၢ်ချၢသးဆီၣ်ထွဲမၤစၢၤဝဲဒၣ် ပှံၤခိၣ်လဲၣ်, မ့ၢ်ဒၣ်တံၤဖိသကိးဖိလၢ အသ့ၣ်ညါလီၤသုဝဲသ့ၣ်ဒီး မ့ၢ်ဆီၣ်ထွဲစ့ၢ်ကီးဆၣ်ကပီၤသုးရ့ၣ်ဒ်န့ၣ်လီၤ. လၢဒၣ်ကဟဲ စ့လၢကဟဲလိၤလိၤလၢဒၣ်လီၢ်ချၢသး လၢဒၣ်ပကတဲလဲၣ်န့ၣ် တအိၣ်ဘၣ်. အဃိန့ၣ် လၢဖ့အီၣ်လီၢ်ခံန့ၣ်နီၤ ခိၣ်နၢ်လၢအဆီၣ်ထွဲမၤစၢၤဝဲဒၣ် ဖ့အီၣ်န့ၣ် နကဲန့ၣ် ယမၤန့ၢ်အမံၤတနီၤဒံးလီၤနီၤ. ပကတဲအံၤလၢန့ၣ် ယမၤန့ၢ်ဘၣ်အမံၤခံဂၤသၢဂၤအံၤလီၤ. ခံဂၤသၢဂၤတကးဘၣ်နီၤ, ပကတဲအံၤလၢန့ၣ် တုၤလၢယမၤန့ၢ်ဘၣ်အမံၤအသးခဲလၢာ်ဘၣ် ယကပာ်ဖျါဒၣ်လၢဒၣ် ပကတဲလၢထံဖိကီၢ်ဖိဒီးကမျၢၢ် လၢကီၢ်ချၢကီၢ်ပူၤနီၤ, ကီၢ်သူလ့ၤထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ, ယမ့ၢ်မၤန့ၢ်ဘၣ်အမံၤခဲလၢာ်မးဒီး ယကပာ်ဖျါန့ၢ်က့ၤသုလၢခံတဘျီဒီး ပကတဲလၢန့ၣ် ဘၣ်ထွဲလၢတၢ်စုကဝဲၤ ဒီးအချံအသၣ်ဒီး တၢ်ပီးတၢ်လီမ့ၢ်မံၤပှၢ်တၢ်ပီးတၢ်လီခဲလၢာ်န့ၣ် လၢခံယကဃ့လီၤန့ၢ်သုစရီပတီၢ်ဝံၤမးဒီး ယကပာ်ဖျါန့ၢ်သု ကျိပှ့ၤကလၢာ်လဲၣ်, အချံပာ်ပှ့ၤကလၢာ်လဲၣ်န့ၣ် ယကပာ်ဖျါန့ၢ်သုလၢခံတဘျီကဒီး, အခဲအံၤန့ၣ် ယတပာ်ဖျါဒံးဘၣ်. အဃိန့ၣ်လၢတၢ်စုကဝဲၤအဖီခိၣ်န့ၣ်နီၤ ပကတဲလၢ ဆၣ်ကပီၤသုးရ့ၣ် အပှၤဘၣ်မူဘၣ်ဒါ လၢဖ့အီၣ်က့ၤဃ့ၢ်စိာ်ဝဲဒၣ်သ့ၣ်တဖၣ်န့ၣ်နီၤ, ပကတဲလၢဆၣ်ကပီၤသုးရ့ၣ်ခိၣ်တဲဝဲဒၣ်အံၤနီၤ, ကျိဒီးတၢ်စုကဝဲၤသ့ၣ်တဖၣ်ဒီး တၢ်ပီးတၢ်လီဒီးအချံသ့ၣ်တဖၣ်န့ၣ် ကဘၣ်ဟဲဆှၢက့ၤဝဲလီၤနီၤ, ကဘၣ်ဟဲဆှၢကဒါက့ၤဝဲလီၤနီၤ. ဒီးတၢ်စုကဝဲၤလၢဖ့အီၣ်က့ၤဃ့ၢ်န့ၣ် တုၤလီၤဖဲလဲၣ် အိၣ်ဖဲလဲၣ်ဖဲလဲၣ်န့ၣ် သ့ၣ်ညါဝဲခဲလၢာ်လီၤ. တအိၣ်လၢဒၣ်ပယီၤလၢအမ့ၢ်ဝဲပဒုၣ်ပဒါအစုပူၤဘၣ်, ဒီးတအိၣ်စ့ၢ်ကီးလၢသုးက့လွံၢ်အစုပူၤဘၣ်. အိၣ်ဒၣ်လၢ KTLA ကီၢ်သူလ့ၤအသုးမုၢ်ဒိၣ်အစုပူၤလီၤ. အဃိန့ၣ် ပကတဲဒ်လဲၣ်န့ၣ် လၢတၢ်ဂ့ၢ်အဖီခိၣ်ဒီး ပှၤဒုးသ့ၣ်ညါဝဲဒၣ် သုးခိၣ်အူကွဲၤ, ဒီးသုးခိၣ်အူကွဲၤတဲလီၤဝဲဒ်လဲၣ်န့ၣ် မ်တဲဝဲဒၣ်လၢဒၣ် KTLA အတၢ်စုကဝဲၤဒီး KTLA ကဘၣ်ဟံးက့ၤလီၤနီၤ. KTLA အတၢ်စုကဝဲၤန့ၣ် ယအဲၣ်ဒိးစံးကွၢ်မး ပဃိန့ၣ် လီၢ်ချၢသးဆီၣ်ထွဲမၤစၢၤဝဲဒၣ် တၢ်စုကဝဲၤန့ၣ် ပှံၤခိၣ်လဲၣ်. လၢဆီၣ်ထွဲန့ၣ် ပတတဲဘၣ်မး လၢန့ၣ်အမဲာ်ညါန့ၣ်နီၤ, ပကတဲလၢသုးခိၣ်ကျၢၢ်နၢၤဒါမၠး အဒ့မုၣ်အဲၣ်လ့မၠး လံၣ်အီၣ်က့ၤဝဲဒၣ်သုဝဲသ့ၣ် အမီထးဖိတခိၣ်, ဃ့က့ၤဝဲလၢမီထးဖိအီၤဒီးတန့ၢ်ဘၣ်, ဃ့က့ၤဝဲလၢအပှ့ၤအီၤတန့ၢ်ဘၣ်အဃိန့ၣ် ကဲဝဲလၢတၢ်လံၣ်တၢ်လီအဖီခိၣ်လီၤ. လၢအပူၤကွံာ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဘၣ်ဃးလၢသုးခိၣ်တ့တ့, မၢလၢဝဲသုးခိၣ်တ့တ့က့ၤဃုာ်န့ၢ်က့ၤဝဲဒၣ်တၢ်စုကဝဲၤဒီးအချံအသၣ် ဘၣ်ဆၣ်ဒီးပှၤသ့ၣ်ညါဆိအဃိန့ၣ်ဒီး ပကတဲဒ်လဲၣ်န့ၣ် တန့ၢ်ဘၣ်က့ၤဝဲလၢၤဘၣ်. ခီဖျိလၢသုးခိၣ်တ့တ့အတၢ်ရဲၣ်တၢ်ကျဲၤန့ၣ် ခီဖျိလၢပှၤသ့ၣ်ညါဆိအဃိန့ၣ် အတၢ်ရဲၣ်တၢ်ကျဲၤန့ၣ် ဟးဂီၤက့ၤဝဲဒၣ်ဖဲန့ၣ်လီၤ. ဘၣ်ဆၣ်ဒီးဆၣ်ကပီၤသုးရ့ၣ်ခိၣ်တဲဝဲဒ်အံၤ တၢ်စုကဝဲၤန့ၣ် ကဘၣ်ဟဲက့ၤကဒါက့ၤလီၤ. ကဘၣ်ဟဲက့ၤအိၣ်ကဒါလၢအလီၢ်လီၤ. သးတလူၤဘၣ်, သးတဃုဘၣ်, ဒီးသးတဃ့စ့ၢ်ကီးဘၣ်နီၤ. အဃိန့ၣ်ဒီးတၢ်စုကဝဲၤန့ၣ် ကဘၣ်က့ၤအိၣ်ဒၣ်လၢဒၣ်အလီၢ်စၢၤစၢၤလီၤ. လၢဖ့ၣ်အီၣ်အတၢ်ဃ့ၢ်တဘျီညါန့ၣ်မ့ၢ် အတၢ်စံးဝဲတဘျီညါ တၢ်ဃ့ၢ်စိၤဝဲဒၣ်တၢ်စုကဝဲၤတဘျီန့ၣ် တၢ်စုကဝဲၤန့ၣ် 18 ခိၣ်, တမံၤန့ၣ်ဃီန့ၣ် ကျိလၢအဒိၣ်ကတၢၢ်န့ၣ် ပာ်ဒီးမီထးဖိခံခိၣ်လီၤဒီး sniper တခိၣ်, ဒီးကျိဖိန့ၣ် လၢအဖိဃီလီၤန့ၣ် မ့ၢ်ပာ်ဝဲဒၣ်ကျိဖိ ဖိပာ်န့ၣ်ခံခိၣ် ဒီးအဂၤလၢပာ်ဒီး AK-16 ခါဘဲလီၤ. ကျိပကတဲလဲၣ်န့ၣ် တၢ်စုကဝဲၤအသး ပကတဲလဲၣ် အချံအသၣ်ဒ်န့ၣ် မ့မ့ၢ်လၢကျိဖိအချံန့ၣ်နီၤ အဝဲသ့ၣ် 100 ဃီန့ၣ်နီၤ ဒီးစရီပတီၢ်ဒီးဝဲဒၣ် စရီပတီၢ်အိၣ်လၢဖ့ၣ်အီၣ်စုပူၤဒီး ဝဲဖီၣ်ဝဲခဲလၢာ်ဒီး ပကတဲလဲၣ်ပာ်ဖဲလဲၣ်ဖဲလဲၣ် ပာ်ဝဲဖဲလဲၣ်ဖဲလဲၣ် ပှၤတယာ်န့ၣ်ကဲ ပကတဲလၢသ့ၣ် 100 ဒ်န့ၣ် နကဲန့ၣ်တမံၤန့ၣ်ခီန့ၣ် အစရီပတီၢ်အိၣ်ယဲနီၤ နကဲန့ၣ်ခီဖျိလၢပှၤလၢအအိၣ်လၢကစၢၢ်ကျါတဂၤဃီန့ၣ် အလဲတအိၣ်ဘၣ်အဃိန့ၣ်မး အဲၣ်ဒိးဒိတကျိၤတၢ်တကဲးဖိ လၢအပူၤကွံာ်ပူၤကွံာ်ဝဲတနွံခံနွံဂၤန့ၣ်နီၤ ကတဲလဲၣ်ဆၣ်ကပီၤသုးရ့ၣ်ဒီးပှၤဘိးဘၣ်ဒါသုးရ့ၣ်ခိၣ်သ့ၣ်ဒီး ထံၣ်ဒီးအိၣ်သကိးလိာ်သးဒီး ကီၢ်ချၢကီၢ်ပူၤခိၣ်နၢ် ဒီးနဲၣ်လီၤဝဲဒၣ်လၢဒၣ် ကဘၣ်လဲၤထီၣ်လူၤက့ၤဝဲဒၣ်သုးခိၣ်အဲၣ်ကွံန့ၣ်လီၤ. ဘၣ်ဆၣ်ဒီးဆၣ်ကပီၤသုးရ့ၣ်ခိၣ်ဝဲဒၣ်တဲဝဲဒ်လဲၣ်န့ၣ်မး မ့မ့ၢ်သးဝဲဒ်န့ၣ် ပှၤကညီကဒဲကဒဲဒ်သးတခးဘၣ် သးတဘၣ်သံဘၣ် ခီဖျိလၢပကတဲလၢကီၢ်ချၢကီၢ်ပူၤခိၣ်နၢ်တနီၤ ခီဖျိလၢအတၢ်သမုာ်နီၤဖီခိၣ်န့ၣ် နဲၣ်လီၤဝဲဒၣ်ဖ့ၣ်အီၣ် လၢကဃ့ၢ်စိၤဝဲဒၣ်တၢ်စုကဝဲၤခဲလၢာ်န့ၣ်လီၤ. လၢဖ့ၣ်အီၣ်လီၢ်ခံန့ၣ် ခိၣ်နၢ်လၢအဟ့ၣ်ဂံၢ်ဘါဝဲဖ့ၣ်အီၣ်မ့ၢ်ဂ့ၤ ဟ့ၣ်ကူၣ်ဟ့ၣ်ဖးဖ့ၣ်အီၣ်မ့ၢ်ဂ့ၤန့ၣ် ယမၤန့ၢ်ဘၣ်အမံၤ တနီၤလီၤနီၤ နကတန့ၢ်ခဲလၢာ်ဘၣ် မ့ၢ်န့ၢ်ခဲလၢာ်မးဒီး ယကဒုးသ့ၣ်ညါက့ၤသုလၢခံတစဲး ပှၤဒုးသ့ၣ်ညါသုးခိၣ်ကျၢၢ်နၢၤဒါမၠးစ့ၢ်ကီးလီၤ. သုးခိၣ်ကျၢၢ်နၢၤဒါမၠးတဲဝဲဒ်လဲၣ်န့ၣ် ပကတဲလၢ ကဘၣ်က့ၤပာ်က့ၤဝဲသ့ဒီး ပှဲၤန့ၣ်လီၤနီၤ. အဂၤန့ၣ်တတဲလၢၤဘၣ် ကဘၣ်က့ၤဟ့ၣ်ကဒါက့ၤဝဲသ့နီၤ ပှဲၤန့ၣ်လီၤ. အဂၤန့ၣ်တတဲဝဲလၢၤဘၣ်ဒ်န့ၣ်လီၤ. ဘၣ်ဆၣ်ဒီးယမၤန့ၢ်အမံၤတလၢာ်လီၤ နကဲန့ၣ်ယဒိတကျိၤန့ၣ်သုခံဂၤဒ်လီၤနီၤ သၢဂၤဒ်လီၤ. ပကတဲဒ်ဘဲလီၤဒိ ပဒိၣ်အူကွဲၤ သုးခိၣ်ကျၢၢ်နၢၤဒါမၠး အဝဲန့ၣ်ပှၤအိၣ်လၢဒၣ် ဖ့ၣ်အီၣ်အလီၢ်ခံန့ၣ်နီၤ အဃိန့ၣ်အိၣ်ဒံးနီၤ အဃိန့ၣ်ယတမၤန့ၢ်အမံၤတလၢာ်အဃိန့ၣ် ယပာ်ဖျါသုတန့ၢ်ဒံးဘၣ်နီၤ ကဲတၢ်ဘျုးဒိၣ်မးလီၤ. ကဲယပာ်ဖျါန့ၢ်သုဆိဒၣ်သၢဂၤဒ်လီၤနီၤ ကဲတၢ်ဘျုးဒိၣ်မးလီၤ ဆၢဂ့ၤဆၢဝါပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ် တၢ်ဘျုးလီၤ ပကထံၣ်လိာ်က့ၤသးလၢခံလၢဆၢကဒီး.